ကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. စီၤဒၤဝံးအနီၢ်ကစၢ်ဒၣ်ဝဲ အဝဲဆၢထံၣ်ကစၢ်ယွၤအဘျုးအဖှိၣ်, ပမ့ၢ်ကွၢ်ဖဲလံာ်ထါစံးထီၣ်ပတြၢၤ 143 အဆၢဖိ 8 န့ၣ် ပာ်ဖျါဝဲဒၣ်လၢ ဒုးနၢ်ဟူယၤလၢနဘျုးနဖှိၣ်လၢဂီၤဂီၤတက့ၢ်. အဂ့ၢ်ဒ်အံၤ, ယသန့ၤယသးလၢနၤလီၤ. ကျဲလၢယဂ့ၤပိာ်တဘိန့ၣ် ဒုးသ့ၣ်ညါယၤတက့ၢ်. အဂ့ၢ်ဒ်အံၤ, ယစိာ်ထီၣ်ယသးဆူနအိၣ်လီၤ. ဒ်န့ၣ်အသိး စံးထီၣ်ပတြၢၤ 37 အဆၢဖိ 7 စ့ၢ်ကီး ကစၢ်ယွၤကလုၢ်ကထါဒုးသ့ၣ်နီၣ်ထီၣ်စ့ၢ်ကီးပှၤလၢ ပကဘၣ်အိၣ်ဘှီၣ်ကလာ်လၢကစၢ်ယွၤအပူၤန့ၣ်လီၤ. လၢပနီၢ်ကစၢ်ပဂံၢ်ပဘါလၢပကလဲၤတၢ်အဂီၢ်န့ၣ် ပဂံၢ်ပဘါတအိၣ်ဘၣ်. ဒ်န့ၣ်အသိး ပတၢ်စိတၢ်ကမီၤစ့ၢ်ကီးတအိၣ်ဘၣ်. ဒ်န့ၣ်အသိး ပတၢ်ကူၣ်ဘၣ်ကူၣ်သ့စ့ၢ်ကီးတအိၣ်ဘၣ်. အဃိဒီး ပကအးလီၤပသးလၢကစၢ်ယွၤအစုပူၤန့ၣ်တက့ၢ်. မ်ဒီးတနံၤအံၤ အဆိကတၢၢ်န့ၣ် သးခုဒီးစံးဘျုးကစၢ်ယွၤအဘျုးအဖှိၣ်ဒိၣ်မး လၢယဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢယကစံးကတိၤဘၣ်ကစၢ်ကလုၢ်ကထါတၢ်မ့ၢ်တၢ်တီ, ဒ်န့ၣ်အသိးစံးဘျုးဘၣ်စ့ၢ်ကီးဒ်ပခိၣ်ပနၢ်သ့ၣ်တဖၣ် လၢဟ့ၣ်ခွဲးဟ့ၣ်ယာ်ယၤအဃိန့ၣ်လီၤ. ဒီးမုၢ်ဂီၤဒီးတနံၤအံၤ လၢတၢ်ဒုးသ့ၣ်နီၣ်ထီၣ်လိာ်သကိးပသးလၢကစၢ်ကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ် ယဃုထၢထီၣ်ဝဲဒၣ်လံာ်စီဆှံတတီၤ ဖျါဝဲဒၣ်ဖဲလံာ် 2 စီၤပၤအဆၢဒိၣ် 4 အဆၢဖိ 24, လံာ် 2 စီၤပၤအဆၢဒိၣ် 4 အဆၢဖိ 24, ဒီးဂီၤကၢ်ကသ့ၣ်ယီၤ, ဒီးစံးဘၣ်အခ့အပှၤ, နီၢ်ဒီးလဲၤတၢ်တက့ၢ်. ယမ့ၢ်တမၤလိာ်ဘၣ်နၤဒီး မၤစၢ်လီၤနနီၣ်တၢ်တဂ့ၤ. ယမ့ၢ်တမၤလိာ်ဘၣ်နၤဒီး မၤစၢ်လီၤနနီၣ်တၢ်တဂ့ၤ. ပမ့ၢ်ကွၢ်က့ၤလံာ်စီဆှံတဆၢအံၤန့ၣ် မ့ၢ်ဝဲဒၣ် ၡူန့ၣ်မုၣ်အနီၢ်ကစၢ်ဒၣ်ဝဲ အဝဲအတၢ်ကတိၤတၢ်ဆူအခ့အပှၤတဂၤအအိၣ်န့ၣ်လီၤ. ပမ့ၢ်ကွၢ်က့ၤတၢ်ကတိၤလၢအမ့ၢ်ဝဲဒၣ် ယမ့ၢ်တမၤလိာ်ဘၣ်နၤဒီး မၤစၢ်လီၤနနီၣ်တၢ်တဂ့ၤ. ပမ့ၢ်ကွၢ်တၢ်ကတိၤဝဲအံၤန့ၣ် ပသ့ၣ်ညါဘၣ်ဝဲဒၣ်လၢ ၡူန့ၣ်မုၣ်တဂၤအံၤန့ၣ် အဝဲမ့ၢ်ပှၤတဂၤလၢအိၣ်ဒီးတၢ်ပာ်သးလၢကျၢၤမုဆှု အိၣ်ဒီးတၢ်ပာ်သးလၢကျၢၤမုဆှု, ဒ်န့ၣ်အသိး အဝဲန့ၣ်မ့ၢ်ပှၤတဂၤလၢအိၣ်ဒီးတၢ်နာ်လၢတကဒံကဒါလၢကစၢ်ယွၤအပူၤန့ၣ်လီၤ. ဖဲလၢအဖိခွါသံန့ၣ် လၢအဝဲကသူၣ်လီၤဘှံးအသးကလီၤတီၤ, ဒ်န့ၣ်အသိးအသူၣ်ကဟးဂီၤသးကဟးဂီၤ, မ့တမ့ၢ်ဘၣ်တခီဒီး လၢပှၤကညီကမၤမုာ်ထီၣ်က့ၤအီၤအဂီၢ်အလီၢ်န့ၣ် အဝဲမုၢ်လၢ်တၢ်လၢကစၢ်ယွၤအအိၣ်န့ၣ်လီၤ. ပမ့ၢ်ကွၢ်ဖဲ 2 စီၤပၤအဆၢဒိၣ် 4 အဆၢဖိ 22 န့ၣ် အဝဲတဲဝဲအဝၤ, ဟ့ၣ်ယၤလၢဖိသၣ်ခွါတဂၤ ဒီးကသ့ၣ်ယီၤတဒု, ဒ်သိးယကဃ့ၢ်ဆူယွၤအပှၤကညီအအိၣ်. ပမ့ၢ်ကွၢ်ဖဲအံၤန့ၣ် ၡူန့ၣ်မုၣ်တဂၤအံၤန့ၣ် အဝဲ ဦးစားပေးဝဲဒၣ်ကစၢ်ယွၤအတၢ်တိစၢၤမၤစၢၤအီၤ ဒိၣ်န့ၢ်ဒံးပှၤဟီၣ်ခိၣ်ဖိအတၢ်မၤစၢၤအီၤန့ၣ်လီၤ. အဃိသတးဒီး လၢမုၢ်ဂီၤဒီးကတီၢ်နၣ်ရံၣ်အံၤန့ၣ် ပကဒုးသ့ၣ်နီၣ်ထီၣ်လိာ်သကိးပသးတၢ်ဂ့ၢ်လၢအမ့ၢ်ဝဲဒၣ် မၤစၢ်လီၤနနီၣ်တၢ်တဂ့ၤ, မၤစၢ်လီၤနနီၣ်တၢ်တဂ့ၤ. တနံၤညါအံၤ ပဝဲလၢအမ့ၢ်ကစၢ်ယွၤအဖိ ပှၤခရံာ်ဖိတဖၣ်န့ၣ် တၢ်လၢပကြၢးမၤဆူၣ်ထီၣ် တၢ်လၢပကြၢးမၤဂ့ၤထီၣ် လၢတနံၤဘၣ်တနံၤပတၢ်အိၣ်မူပူၤန့ၣ် အိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်သနာ်က့န့ၣ် အါစုအါဘျီန့ၣ် တၢ်လၢပကြၢးမၤဆူၣ်ထီၣ်အီၤန့ၣ် ပမၤစၢ်လီၤဘၣ်အီၤ, ဒီးဒ်န့ၣ်အသိး တၢ်လၢပကြၢးမၤစၢ်လီၤအီၤန့ၣ် ပမၤဆူၣ်ထီၣ်ဘၣ်အီၤအခါန့ၣ် အိၣ်ဝဲဒၣ်တလီၢ်လီၢ်တလီၢ်လီၢ်န့ၣ်လီၤ. တဘျီန့ၣ် ပသရၣ်တဂၤ အဝဲသိၣ်လိတၢ်, ဒီးဖဲလၢ discussion အဆၢကတီၢ်န့ၣ် တၢ်သံကွၢ်အိၣ်ထီၣ်ဒီးလၢအဝဲအတၢ်စံးဆၢအပူၤန့ၣ် အဝဲတဲဝဲဒၣ် တၢ်တမံၤဂ့ၤတမံၤဂ့ၤလၢကမၤဆံးလီၤစှၤလီၤဝဲဒၣ် ပတၢ်ပာ်ဒိၣ်ကစၢ်ယွၤန့ၣ် မ့ၢ်ဝဲဒၣ် ပှၤအံၤတဃၣ်ဖိအက့ၢ်အဂီၤန့ၣ်လီၤ. တၢ်တမံၤဂ့ၤတမံၤဂ့ၤလၢကမၤဆံးလီၤစှၤလီၤဝဲဒၣ် ပတၢ်ပာ်ဒိၣ်ကစၢ်ယွၤန့ၣ် မ့ၢ်ဝဲဒၣ်ပှၤအံၤတဃၣ်ဖိအက့ၢ်အဂီၤန့ၣ်လီၤ. မ့ၢ်ဝဲတီဝဲဒၣ်န့ၣ်လီၤ. အဒိန့ၣ် ပကဘါယွၤအဆၢကတီၢ်လီၤ. ဘၣ်ဆၣ်သနာ်က့ ဘောလုံးပွဲ မ့တမ့ၢ်ဒီး ဇာတ်လမ်းတွဲ လၢပဘၣ်သးဟဲ, အဃိဒီးပသုးဘၣ်ပတၢ်ဘူၣ်တၢ်ဘါအဆၢကတီၢ်လီၤ. အဝဲအံၤန့ၣ် လီၤဂာ်ဒ်သိးဒီးပအူဖိလၢကမၤဟးဂီၤဝဲဒၣ်ပဟံၣ်ဒီတဖျၢၣ်န့ၣ်လီၤ. တဘျီတခီၣ်န့ၣ် ပတဆိကမိၣ်လၢအဂ့ၤ, ပတဘၣ်အီၤဒံးတၢ်လၢအရ့ဒိၣ်တမံၤဘၣ်နီၤ. ဘၣ်ဆၣ်သနာ်က့နီၤ ပမ့ၢ်တတဲထီၣ်ဖျဲးလၢပထးခိၣ်ဘၣ်ဆၣ် လၢပသးပူၤန့ၣ် ပတဲဘၣ်အီၤအခါန့ၣ်အိၣ်ဝဲဒၣ် တၢ်ဘါလီၤဒီးနီၤ လၢ ဖဲလဲၣ်တကတီၢ်ဂ့ၤတကတီၢ်ဂ့ၤ ပဘါအီၤသ့လီၤန့ၣ် အဝဲအံၤန့ၣ်နီၤ မ့ၢ်ဒၣ်တၢ်ဆံးဆံးဖိတခါလီၤ. ဘၣ်ဆၣ်သနာ်က့နီၤ မ့မ့ၢ်တၢ်ဆံးဆံးဖိတခါဘၣ်ဆၣ်သနာ်က့န့ၣ်နီၤ မ့ၢ်ဝဲဒၣ် တၢ်ဖးဒိၣ်တမံၤလၢကဟးဂီၤဝဲ ကမၤဟးဂီၤဝဲဒၣ်ပတၢ်အိၣ်မူ ကမၤဟးဂီၤဝဲဒၣ်ပနီၢ်ခိဒီတဂၤညါန့ၣ်လီၤ. ဒ်ပအူဖိမၤဟးဂီၤဟံၣ်ဒီတဖျၢၣ်အသိးန့ၣ်လီၤ. အဝဲအံၤမ့ၢ်ဝဲဒၣ် ပမၤစၢ်လီၤဘၣ်ပတၢ်ပာ်ဒိၣ်ယွၤန့ၣ်လီၤ. အဃိဒီး တၢ်လၢပကြၢးမၤစၢ်လီၤအီၤန့ၣ် အိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်သနာ်က့န့ၣ်နီၤ မုၢ်ဂီၤဒီးတနၣ်ရံၣ်အံၤ ပကဒုးသ့ၣ်နီၣ်ထီၣ်လိာ်သကိးပသး ထဲတၢ်ဂ့ၢ်ဖိခံမံၤန့ၣ်လီၤ. တၢတမံၤန့ၣ်နီၤ မၤစၢ်လီၤတၢ်ထုကဖၣ် ဒီးတၢ်စံးထီၣ်ပတြၢၤကစၢ်ယွၤတဂ့ၤ. မၤစၢ်လီၤတၢ်ထုကဖၣ် ဒီးတၢ်စံးထီၣ်ပတြၢၤကစၢ်ယွၤတဂ့ၤ. ပမ့ၢ်ကွၢ်ဖဲလံာ် 1 သ့းစၤလနံ အဆၢဒိၣ် 5 အဆၢဖိ 17 ဒီး 18 န့ၣ်နီၤ ပကထံၣ်ဘၣ်ဝဲဒၣ် ပာ်ဖျါထီၣ်န့ၢ်ပှၤလၢ ဘါထုကဖၣ်တၢ်တထံၣ်ဃီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသး လၢယ့ၣ်ၡူးခရံာ်အပူၤလၢသုဂီၢ်လီၤ. အဝဲန့ၣ်မ့ၢ်ဝဲဒၣ်သရၣ်ဖးဒိၣ်စီၤပီလူးအနီၢ်ကစၢ်ဒၣ်ဝဲ အဝဲဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤသ့းစၤလနံဖိသ့ၣ်တဖၣ်န့ၣ်လီၤ. ဖဲလၢပဘၣ်မုာ်အခါမ့ၢ်ဂ့ၤ, ဖဲလၢပဘၣ်ဖှီၣ်အခါမ့ၢ်ဂ့ၤ, အလီၢ်အိၣ်ဝဲဒၣ်လၢပကဘၣ်ဘါထုကဖၣ် စံးထီၣ်ပတြၢၤကစၢ်ယွၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဘၣ်ကစၢ်ယွၤအသးန့ၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲမ့ၢ်ပှၤတဂၤလၢအိၣ်မူတ့ၢ် ဒီးကဲထီၣ်တ့ၢ်လံ, ဒိးတဲာ်အဂ့ၤကတၢၢ်လၢပဂီၢ်လံ. ဖဲလၢအဝဲတချုးစးထီၣ်အတၢ်ဖံးတၢ်မၤတမံၤဂ့ၤတမံၤဂ့ၤန့ၣ် အဆိကတၢၢ်န့ၣ် အဝဲဘါထုကဖၣ်, ဒီးအဝဲဘါထုကဖၣ်တၢ်အဃိဒီး တၢ်လ့ပစီမ့ၢ်ဘၣ်အီၤဒ်လဲၣ်ဒ်လဲၣ် ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် အဝဲမ့ၢ်ပှၤတဂၤလၢမၤနၢၤတၢ်န့ၣ်လီၤ. ပမ့ၢ်ကွၢ်ဖဲလံာ်မးသဲအဆၢဒိၣ် 4 အပူၤန့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ ဒိးဘၣ်တၢ်လ့ပစီလၢမုၣ်ကီၤလံၢ် အဃိသတးဒီး ကစၢ်ခရံာ်အနီၢ်ကစၢ်တၢ်အိၣ်မးန့ၣ် မုၣ်ကီၤလံၢ်လ့ပစီအီၤဒံး. ပမ့ၢ်ကွၢ်က့ၤကစၢ်ခရံာ်န့ၣ် လၢအတၢ်ဟဲလီၤဆူဟီၣ်ခိၣ်အံၤန့ၣ် ဒ်မ့ၢ်ပှၤကူပှၤကညီတဂၤအသိး, ဒ်မ့ၢ်ကစၢ်ယွၤအဖိတဂၤအသိး 100% န့ၣ် အဝဲန့ၣ်မ့ၢ်ဝဲဒၣ် human, ဒ်န့ၣ်အသိး 100% န့ၣ် အဝဲန့ၣ်မ့ၢ်ဝဲဒၣ် God လီၤ. လၢအဝဲဒၣ်အတၢ်မ့ၢ်တၢ်အပူၤန့ၣ် မုၣ်ကီၤလံၢ်လ့ပစီအီၤဘူးဒံးနီၤ. အဃိဒီးပဝဲလၢအမ့ၢ်နၤယၤ လၢအမ့ၢ်ကစၢ်ခရံာ် ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ်နီၤ ပတဲအီၤအလီၢ်တအိၣ်လၢၤဘၣ်နီၤ. မုၣ်ကီၤလံၢ်န့ၣ် အဝဲန့ၣ် မၤတံာ်တာ်ပှၤ, မၤကီမၤခဲပှၤ, မုၣ်ကီၤလံၢ်န့ၣ် မၤဒံဝ့ၤဒံဝီၤပှၤ, မၤဆံးလီၤစှၤလီၤပတၢ်စူၢ်တၢ်နာ် လၢကျဲအကလုာ်ကလုာ်အမျိုးမျိုးန့ၣ်လီၤ. ဘၣ်ဆၣ်သနာ်က့န့ၣ်နီၤ ပသုတကဒံကဒါလၢပတၢ်စူၢ်တၢ်နာ် လၢပတၢ်အိၣ်မူပူၤတက့ၢ်. ပကအိၣ်ဒီးတၢ်ပာ်သးကျၢၤမုဆှုလၢကစၢ်ယွၤအပူၤတက့ၢ်. ပမ့ၢ်ကွၢ်ဖဲလံာ်မၤတၢ်အဆၢဒိၣ် 16 အပူၤန့ၣ် ပကထံၣ်ဘၣ်ဝဲဒၣ် စီၤပီလူးဒီးစီၤစံလၤလၢဃိာ်ပူၤအဂ့ၢ်န့ၣ်လီၤ. ဒ်သိးဒီးတၢ်ထုကဖၣ်ဒီးတၢ်စံးထီၣ်ပတြၢၤယွၤ အစိအကမီၤ ကအိၣ်ဖျါထီၣ်အဂီၢ်န့ၣ်နီၤ ကစၢ်ယွၤသူဝဲဒၣ် စီၤပီလူးဒီးစီၤစံလၤဒီးသကိးခံဂၤအံၤန့ၣ်လီၤ. ပမ့ၢ်ကွၢ်က့ၤပှၤခံဂၤအံၤန့ၣ်နီၤ ပှၤမၤဆါအီၤ ဘၣ်တူၢ်တၢ်, အဝဲသ့ၣ်အတၢ်ကွၢ်ဆၢၣ်မဲာ်န့ၣ် ကီဝဲခဲဝဲဒၣ်ဒိၣ်မးလၢဃိာ်ပူၤန့ၣ်, ဘၣ်ဆၣ်နီၤ အဝဲသ့ၣ်ခံဂၤအံၤ တမၤဆံးလီၤဝဲဒၣ်, တမၤဆံးလီၤစှၤလီၤဝဲဒၣ် အတၢ်ထုကဖၣ်ဒီးတၢ်စံးထီၣ်ပတြၢၤယွၤဘၣ်. အဝဲသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်အတၢ်မ့ၢ်တၢ် ဒ်အမ့ၢ်ကစၢ်ယွၤအဖိသ့ၣ်တဖၣ်အသိး, လၢပှၤတထံၣ်သ့ၣ်ညါဒံးယွၤသ့ၣ်တဖၣ်အမဲာ်ညါ, အဃိဒီး လၢဖးဖီမုၢ်န့ၣ် အဝဲခံဂၤအံၤန့ၣ်နီၤ ဘါထုကဖၣ်ဒီးသးဝံၣ်စံးထီၣ်ပတြၢၤကစၢ်ယွၤ, ဒီးဟီၣ်ခိၣ်ဟူးဂဲၤဝဲဒၣ်သတူၢ်ကလာ် ဒီးခီဖျိလၢကစၢ်ယွၤလီၣ်ဖျါထီၣ်အစုကဝဲၤတမံၤအံၤအဃိန့ၣ်နီၤ, တၢ်ခဲလၢာ်န့ၣ် ဆီတလဲကွံာ်အသးတုၤဒၣ်လဲာ်, ခိၣ်ဒိၣ်ဒီးဟံၣ်ဖိဃီဖိ ခဲလၢာ်န့ၣ်သ့ၣ်ညါက့ၤဝဲဒၣ်လၢကစၢ်ယွၤန့ၣ်နီၤ မ့ၢ်ကစၢ်ယွၤလၢအမ့ၢ်အတီ, ဒီးအဝဲသ့ၣ်စူၢ်က့ၤနာ်က့ၤကစၢ်ယွၤန့ၣ်လီၤ. အဃိသတးဒီးတၢ်ထုကဖၣ်ဒီးတၢ်စံးထီၣ်ပတြၢၤယွၤလၢအဟဲထီၣ်လၢပသူၣ်ကံၢ်သးလဲန့ၣ်နီၤ တဒုးမဲာ်စှၤပှၤနီတဘျီဘၣ်. သရၣ်ဖးဒိၣ် Billy Graham အဝဲစံးဝဲဒၣ်, ပှၤလၢအစံးထီၣ်ပတြၢၤယွၤအဘျုးအဖှိၣ်န့ၣ်နီၤ တၢ်ကီတၢ်ခဲကအိၣ်ဝဲသနာ်က့နီၤ အဝဲကအိၣ်ဒီးသးတၢ်ဃူတၢ်ဖိးန့ၣ်လီၤ. ပမ့ၢ်ကွၢ်ကဒီးဖဲလံာ်ယိၤဟၣ်အဆၢဒိၣ် 11 အပူၤန့ၣ်နီၤ ပကထံၣ်ဘၣ်ဝဲဒၣ် စီၤလါစရူး အဝဲသံတ့ၢ်လံ 4 သီလံနီၤ. ဘၣ်ဆၣ် လၢတၢ်တသ့တဘၣ်အံၤအပူၤန့ၣ်နီၤ ခီဖျိလၢကစၢ်ယ့ၣ်ၡူးခရံာ်စံးထီၣ်ပတြၢၤကစၢ်ယွၤအဘျုးအဖှိၣ်အဃိသတးဒီး တၢ်လၢအပိာ်ထွဲထီၣ်ခံန့ၣ်နီၤ အဝဲန့ၣ် ဒိးန့ၢ်ဘၣ်ဝဲဒၣ်နီၢ်သးအတၢ်ဆိၣ်ဂ့ၤ ခီဖျိလၢစီၤလါစရူး မူထီၣ်က့ၤဝဲဒၣ်န့ၣ်လီၤ. ပမ့ၢ်ကွၢ်ကဒီးဖဲလူၤကၣ်အဆၢဒိၣ် 17 အဆၢဖိ 11 တုၤလၢ 19 န့ၣ်နီၤ ပကထံၣ်ဘၣ်ဝဲဒၣ် ကစၢ်ယ့ၣ်ၡူးမၤဘျါဝဲဒၣ်ပှၤလိၤတဂ့ၤအဂၤ 10 အဂ့ၢ်န့ၣ်လီၤ. ဖဲလၢအဝဲသ့ၣ်ကဆှီထီၣ်က့ၤအဆၢကတီၢ်န့ၣ်နီၤ ပှၤခွံဂၤန့ၣ် သးပ့ၤနီၣ်ကစၢ်ယွၤအဘျုးအဖှိၣ်လၢအဘၣ်အီၤလီၤ. ထဲတဂၤလၢအမ့ၢ်ဝဲဒၣ်ပှၤၡၤမရံဖိနီၤ အဝဲဟဲက့ၤကဒါက့ၤဒီးစံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်ယွၤန့ၣ်လီၤ. ဖဲန့ၣ်နီၤ ကစၢ်ယ့ၣ်ၡူးန့ၣ်တဲဝဲဒၣ်လၢ ပှၤဟဲက့ၤကဒါက့ၤဒီးစံးထီၣ်ပတြၢၤယွၤအဘျုးအဖှိၣ်န့ၣ် ထဲပှၤတခီဘီမုၢ်ဖိတဂၤအံၤလီၤဧါနီၤ. ဒီးဖဲန့ၣ်န့ၣ်နီၤ ယ့ၣ်ၡူးန့ၣ်တဲအီၤလၢ ဂဲၤဆၢထၢၣ်ဒီးက့ၤနီၤ နတၢ်နာ်န့ၣ် အုၣ်က့ၤခီၣ်က့ၤလံနၤလံ. အဝဲဒိးန့ၢ်ဘၣ်စ့ၢ်ကီးနီၤ နီၢ်သးအတၢ်ဆိၣ်ဂ့ၤလၢအမ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤန့ၣ်လီၤ. အဃိဒီးပှၤၡၤမရံဖိတဂၤအံၤနီၤ အတၢ်စံးထီၣ်ပတြၢၤယွၤဖဲအံၤန့ၣ်နီၤ အဝဲဒိးန့ၢ်ဘၣ်ဝဲဒၣ် double blessing နီၤ တၢ်ဆိၣ်ဂ့ၤခံစး အဝဲကဆှီထီၣ်က့ၤတကးဒံးဘၣ် ဒိးန့ၢ်ဘၣ်စ့ၢ်ကီးဒံး တၢ်အုၣ်က့ၤခီၣ်က့ၤန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤ နီၢ်သးအတၢ်ဆိၣ်ဂ့ၤန့ၣ်နီၤ ပှၤလၢအဟ့ၣ်ပှၤသ့န့ၣ် မ့ၢ်ဒၣ်ထဲယွၤတဂၤဧိၤန့ၣ်လီၤ. ဒ်န့ၣ်အသိး ပဝဲကိးဒံကိးနီၢ်ဂၤဒဲးစ့ၢ်ကီး ခီဖျိလၢပအိၣ်မူဘၣ်အဃိသတးဒီး အလီၢ်အိၣ်ဝဲဒၣ်လၢပကဘၣ်စံးဘျုးစံးထီၣ်ပတြၢၤကစၢ်ယွၤအဘျုးအဖှိၣ်န့ၣ်လီၤ. ပမ့ၢ်ကွၢ်ဖဲလံာ်ထါစံးထီၣ်ပတြၢၤအံၤ 90 အပူၤန့ၣ် စီၤမိၤၡ့အတၢ်ထုကဖၣ်န့ၣ် ပာ်ဖျါဝဲဒၣ်လၢ ပှၤကညီအိၣ်မူဘၣ်အနံၣ် 70 န့ၣ်လီၤ. ပအိၣ်မူဘၣ်အါန့ၢ်ဒံးအနံၣ် 70 န့ၣ်ဒီး မ့ၢ်ဒၣ်ကစၢ်ယွၤအတၢ်ဟ့ၣ်သါပှၤတၢ်ဆိၣ်ဂ့ၤလိၤလိၤ, ကစၢ်ယွၤဟ့ၣ်သါပှၤသးအနံၣ်အလါလိၤလိၤန့ၣ်လီၤ. လၢတၢ်လီၢ်အါပူၤအါတီၤန့ၣ် ပနၢ်ဟူဘၣ်ဝဲဒၣ်တၢ်သံတၢ်ပှၢ်သ့ၣ်တဖၣ် ခီဖျိလၢ accident သ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးလၢတၢ်ဒုးတၢ်ယၤအဃိမ့ၢ်ဂ့ၤ, ဒ်န့ၣ်အသိးပှၤမံၤဟူသၣ်ဖျါသ့ၣ်တဖၣ်မ့ၢ်ဂ့ၤန့ၣ် အဝဲသ့ၣ်တဖၣ်တဖျါမဲာ်အတီၢ်ပူၤန့ၣ် အဝဲသ့ၣ်တဖၣ် ကဘၣ်ဟးထီၣ်ဘၣ်ဝဲဒၣ်လၢဟီၣ်ခိၣ်တဘ့ၣ်အမဲာ်ဖံးခိၣ်န့ၣ်လီၤ. တဘျီတခီၣ်န့ၣ်ဒီး ကစၢ်ယွၤအတၢ်တိာ်လၢပဂီၢ်န့ၣ် ပတနၢ်ပၢၢ်ဘၣ်. တချုးလၢပဟဲအိၣ်ဖျဲၣ်ထီၣ်လံၤလံၤန့ၣ်ဒီး ပမုၢ်နံၤမုၢ်သီသ့ၣ်တဖၣ်န့ၣ်ဒီး ပကအိၣ်မူဘၣ်ထဲလဲၣ်ထဲလဲၣ်န့ၣ် ကစၢ်ယွၤအတိာ်ဆိပာ်စၢၤလၢပဂီၢ်လံ. အဃိဒီးဖဲလၢပအိၣ်မူအဆၢကတီၢ်န့ၣ်ဒီး ပကဘၣ်အိၣ်မူလၢကစၢ်ယွၤအလၤကပီၤအဂီၢ်န့ၣ်လီၤ. ကဘၣ်ပာ်လုၢ်ပာ်ပှ့ၤသကိးတၢ်ဆၢကတီၢ်န့ၣ်လီၤ. ဒ်န့ၣ်အသိးစံးထီၣ်ပတြၢၤ 76 အပူၤန့ၣ် ပာ်ဖျါထီၣ်ဝဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ် ခီဖျိလၢအဝဲသ့ၣ်တဖၣ်တနာ်ယွၤအတၢ်မၤလီၤလးတဖၣ်အဃိန့ၣ်ဒီး အဝဲသ့ၣ်တဖၣ်အနံၣ် 40 အတီၢ်ပူၤန့ၣ်ဒီး မၤလၢာ်ဝဲဒၣ်တၢ်ဆၢကတီၢ်လၢတၢ်ကလီကလီအပူၤန့ၣ်လီၤ. အဃိသတးဒီး ပဝဲကိးဒံကိးနီၢ်ဂၤဒဲးစ့ၢ်ကီး အလီၢ်အိၣ်ဝဲဒၣ်လၢပကဘၣ်ပာ်လုၢ်ပာ်ပှ့ၤတၢ်ဆၢကတီၢ်, ကဘၣ်ပာ်လုၢ်ပာ်ပှ့ၤဝဲဒၣ် တၢ်ဆၢကတီၢ်လၢကစၢ်ယွၤဟ့ၣ်ပှၤ ခီဖျိလၢပအိၣ်မူဘၣ်အဃိန့ၣ်လီၤ. အဃိဒီး ပဝဲကိးဒံကိးနီၢ်ဂၤဒဲး ပတၢ်အိၣ်မူ ပသုတမ့ၢ်ပှၤသ့ၣ်တဖၣ်လၢမၤဆံးလီၤစှၤလီၤဘၣ် ပတၢ်ထုကဖၣ်, ဒ်န့ၣ်အသိးပတၢ်စံးထီၣ်ပတြၢၤယွၤတဂ့ၤ. အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်လိာ်သကိးပသး အခီၣ်ထံးတဘီန့ၣ်လီၤ. ဒီးခံဘီတဘီန့ၣ်ဒီး မၤစၢ်လီၤတၢ်မုၢ်လၢ်တၢ်လၢကစၢ်ယွၤအပူၤတဂ့ၤ, မၤစၢ်လီၤနတၢ်မုၢ်လၢ်တၢ်လၢကစၢ်ယွၤအပူၤတဂ့ၤ. ပမ့ၢ်ကွၢ်ဖဲလံာ်ဝံယၡါယၤအဆၢဒိၣ် 40 အဆၢဖိ 31 န့ၣ် ပာ်ဖျါန့ၢ်ပှၤလၢ မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ကယူၢ်ထီၣ်ဒ်ဆ့ဒ်လံာ်ဧိၤတြၤဧိၤအသိး ကဃ့ၢ်ဝဲဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ဝံယၡါယၤခံဂၤတဂၤအတၢ်ဟ့ၣ်ဂံၢ်ဘါဝဲဒၣ်ပှၤယူဒၤဖိသ့ၣ်တဖၣ် ဖဲလၢအဝဲသ့ၣ်တဖၣ်ဘၣ်အိၣ်လၢတၢ်စိာ်မဲကဲကုၢ်လၢဘၤဘူၤလိၣ်အဆၢကတီၢ်န့ၣ်လီၤ. ခီဖျိလၢပှၤယူဒၤဖိသ့ၣ်တဖၣ်န့ၣ် တဒိကနၣ်ဝဲဒၣ်ကစၢ်ယွၤအကလုၢ်, တမၤလၢပှဲၤဝဲဒၣ်မူဒါဒ်ကစၢ်ယွၤဟ့ၣ်အီၤဘၣ်. အဝဲသ့ၣ်တဖၣ်န့ၣ် ဘါထီၣ်ဝဲဒၣ်တၢ်ဂီၤတၢ်ဖီၣ်, လုၢ်တၢ်ပာ်တၢ်, အဃိဒီးဝံယၡါယၤန့ၣ်ဟ့ၣ်ဂံၢ်ဘါအဝဲသ့ၣ်တဖၣ်န့ၣ်လီၤ. မ့ၢ်ကွၢ်ဖဲဝံယၡါယၤ 40 အဆၢဖိ 28 န့ၣ် ပာ်ဖျါဝဲဒၣ်လၢ နတသ့ၣ်ညါဘၣ်ဧါ, နတနၢ်ဟူဘၣ်ဧါ, ယွၤမ့ၢ်ကစၢ်အထူအယိာ်, တၢ်တ့လီၤဟီၣ်ခိၣ်အကတၢၢ်တဖၣ်န့ၣ် တလီၤဘှါဘၣ်, ဒီးတၢ်တဘှံးဘၣ်အသးဘၣ်, အသူၣ်ဆးအသးဆးန့ၣ် ပှၤဃုတဘၣ်ဘၣ်. ဖဲအံၤန့ၣ်ဒီးပထံၣ်ဘၣ်ဝဲဒၣ်လၢ ပာ်ဖျါဝဲဒၣ် အထိၣ်သတြီၤဝဲဒၣ် ကစၢ်ယွၤအဂံၢ်အဘါ, ဒီးပှၤဟီၣ်ခိၣ်ဖိအဂံၢ်အဘါန့ၣ်လီၤ. ဒီးဖဲလၢအဆၢဖိ 31 န့ၣ် မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ဖဲအံၤန့ၣ် အဲၣ်ဒိးပာ်ဖျါဝဲဒၣ် တၢ်နာ်ကစၢ်ယွၤန့ၣ်လီၤ. ကစၢ်ယွၤန့ၣ်မၤတၢ်လၢအဆၢကတီၢ်ဘၣ်န့ၣ်လီၤ. ပဝဲသ့ၣ်တဖၣ်ဒုဒီးပကဘၣ်ခိးအီၤလၢတၢ်မုၢ်လၢ်အပူၤန့ၣ်လီၤ. ပသုတကဒံကဒါလၢပတၢ်မုၢ်လၢ် တၢ်လၢကစၢ်ယွၤအပူၤတဂ့ၤ. ဒ်န့ၣ်အသိး ကယူၢ်ထီၣ်ဒ်ဆ့ဒ်လံာ်ဧိၤတြၤဧိၤအသိး, ကယူၢ်ထီၣ်ဒ်ဆ့ ဖဲအံၤန့ၣ် အဲၣ်ဒိးပာ်ဖျါဝဲဒၣ်တၢ်သဘျ့လၢအမ့ၢ်ဝဲဒၣ် freedom, အိၣ်မူဘၣ်လၢတၢ်သဘျ့သူၣ်သဘျ့သး လၢကစၢ်ယွၤအတၢ်ပၢတၢ်ဆှၢအပူၤန့ၣ်လီၤ. ဒ်န့ၣ်အသိး ပှၤလၢအမုၢ်လၢ်တၢ်လၢယွၤန့ၣ် ကဃ့ၢ်တၢ် တၢ်တဘှံးဘၣ်, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်. ဖဲအံၤန့ၣ်ပာ်ဖျါဝဲဒၣ်လၢ ပမ့ၢ်မုၢ်လၢ်တၢ်လၢကစၢ်ယွၤအအိၣ်န့ၣ် ပကဒိးန့ၢ်ဘၣ်တၢ်ဂံၢ်တၢ်ဘါလၢအဟဲလၢကစၢ်ယွၤန့ၣ်လီၤ. ဃ့ၢ်တၢ်, ပကဃ့ၢ်ထဲလဲၣ်ထဲလဲၣ်ဘၣ်ဆၣ်န့ၣ် ပတလီၤဘှံးဘၣ်. ဒ်န့ၣ်အသိး ပကလဲၤတၢ်ထဲလဲၣ်ထဲလဲၣ်ဘၣ်ဆၣ်န့ၣ် ပတလီၤဘှံးလီၤတီၤဘၣ်. ပမ့ၢ်ကွၢ်ဖဲလံာ်စံၣ်တဲၤတဲလီၤတၢ်အဆၢဒိၣ် 3 အဆၢဖိ 4 န့ၣ် ပာ်ဖျါန့ၢ်ပှၤလၢ အကတီၢ်လၢတၢ်ဟီၣ်အဂီၢ်, ဒီးအကတီၢ်လၢတၢ်နံၤအဂီၢ်, အကတီၢ်လၢတၢ်သးအုးအဂီၢ်, ဒီးအကတီၢ်လၢတၢ်ဂဲၤကလံၤအဂီၢ်န့ၣ်လီၤ. ဒ်ပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်အသိး ပကဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်ဝဲဒၣ် တၢ်အကတီၢ်သ့ၣ်တဖၣ် ဒ်န့ၣ်အသိးတၢ်ကီတၢ်ခဲသ့ၣ်တဖၣ်လၢပတၢ်အိၣ်မူအပူၤန့ၣ်လီၤ. ပတၢ်အိၣ်မူအပူၤ ပမ့ၢ်လဲၤခီဖျိဘၣ်ဖှီဖှီညီညီန့ၣ် တဘျီတခီၣ်န့ၣ် ပသးပ့ၤနီၣ်ဘၣ်ဝဲဒၣ် ကစၢ်ယွၤအခါန့ၣ်အိၣ်ဝဲဒၣ်. ဖဲလၢပထံၣ်ဘၣ်တၢ်ကီတၢ်ခဲသ့ၣ်တဖၣ်အဆၢကတီၢ်အခါမး ပသ့ၣ်နီၣ်ကစၢ်ယွၤလၢကစၢ်ယွၤကမၤစၢၤပှၤအဂီၢ်န့ၣ်လီၤ. ဖဲလၢပဘၣ်ကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲန့ၣ် အါစုအါဘျီန့ၣ် လၢတၢ်မၤစၢၤအဂီၢ်န့ၣ် ပမုၢ်လၢ်တၢ်လၢပှၤကညီန့ၣ်လီၤ. ဘၣ်ဆၣ်ပှၤကညီအတၢ်မၤစၢၤပှၤန့ၣ်အိၣ်ဒၣ်လၢအတၢ်အံၤတၢ်ဖိန့ၣ်လီၤ. ဘၣ်ဆၣ်ဖဲလၢပမ့ၢ်သ့ၣ်နီၣ်ထီၣ်ဒီးမုၢ်လၢ်က့ၤတၢ်လၢကစၢ်ယွၤအအိၣ်န့ၣ် တၢ်ခဲလၢာ်န့ၣ်ကဘၣ်လိၣ်ဘၣ်စးက့ၤဝဲဒၣ်န့ၣ်လီၤ. ကစၢ်ယွၤန့ၣ်ဟ့ၣ်ဝဲဒၣ်ပှၤလၢတၢ်မုၢ်လၢ်အဃိန့ၣ် ပတတုၤဘၣ်လၢတၢ်ဟးဂူာ်ဟးဂီၤအကျဲဘၣ်. ပဝဲတနီၤန့ၣ်ဟံၣ်ဃီအတၢ်ကီတၢ်ခဲအိၣ်, ဒ်န့ၣ်အသိးတနီၤန့ၣ်လၢ ကျိၣ်စ့တၢ်ကီတၢ်ခဲ လၢတၢ်ကူၣ်ဘၣ်ကူၣ်သ့အပူၤမ့ၢ်ဂ့ၤ, ဒ်န့ၣ်အသိးလၢတၢ်အိၣ်မူအိၣ်ဂ့ၤတၢ်ကီတၢ်ခဲအပူၤန့ၣ်အိၣ်ဝဲဒၣ်န့ၣ်လီၤ. အဃိဒီးပကဆိကမိၣ်သကိးလၢပတၢ်အိၣ်မူအပူၤန့ၣ် တၢ်ကီတၢ်ခဲ တၢ်ဆၢကတီၢ်လၢအအၢအသီမ့ၢ်ဟဲတုၤအိၣ်ပှၤန့ၣ် ပကလဲၤခီဖျိအီၤဒ်လဲၣ်န့ၣ် ပထံၣ်ဘၣ်ပှၤတနီၤန့ၣ် ဆိကမိၣ်ဝဲဒၣ်လၢ အတၢ်အိၣ်မူအံၤန့ၣ် တၢ်မုၢ်လၢ်တအိၣ်လၢၤဘၣ်. အဃိဒီး တအဲၣ်ဒိးအိၣ်မူလၢၤဘၣ်ဒီးတနီၤန့ၣ် မၤသံလီၤအသးဒၣ်လဲာ်အိၣ်ဝဲဒၣ်န့ၣ်စ့ၢ်ကီးန့ၣ်လီၤ. အဃိဒီး ပမ့ၢ်ကွၢ်ကဒီးဖဲလံာ်မၤတၢ်အဆၢဒိၣ် 3 အပူၤန့ၣ် ပကထံၣ်ဘၣ်ဝဲဒၣ် ပှၤဟီၣ်ခိၣ်ဟးဂီၤတဂၤ အတၢ်မုၢ်လၢ်န့ၣ်လီၤ. ဘၣ်တနံၤဖဲလၢစီၤပ့းတရူးဒီးစီၤယိၤဟၣ် အဝဲသ့ၣ်တဖၣ် လဲၤဝဲဒၣ်ဆူတၢ်လုၢ်ဟံၣ် လၢမုၢ်ဃ့ၢ်လီၤ ကဘၣ်လၢမုၢ်ဃ့ၢ်လီၤ 3 နၣ်ရံၣ်အဆၢကတီၢ်န့ၣ် အဝဲသ့ၣ်တဖၣ်ထံၣ်ဝဲဒၣ်ပှၤဟီၣ်ခိၣ်ဟးဂီၤတဂၤ ဃ့တၢ်လၢတြဲၤ ခီၣ်ထံးန့ၣ်လီၤ. ပှၤကီၢ်ဟးဂီၤတဂၤအံၤန့ၣ်နီၤ တုၤမ့ၢ်အဝဲထံၣ်ဘၣ်ဝဲဒၣ်စီၤပ့းတရူးဒီးစီၤယိၤဟၣ်န့ၣ်နီၤ မုၢ်လၢ်ဝဲဒၣ်လၢကဒိးန့ၢ်ဘၣ်ဝဲဒၣ်ကျိၣ်ဖိစ့ဖိသ့ၣ်တဖၣ်လီၤ. အဝဲအတၢ်မုၢ်လၢ်အပတီၢ်န့ၣ် တုၤဒၣ်လၢကျိၣ်စ့န့ၣ်လီၤ. ဘၣ်ဆၣ်သနာ်က့နီၤ စီၤပ့းတရူးဒီးစီၤယိၤဟၣ်န့ၣ် တဲအီၤလၢ ကျိၣ်ဧိၤစ့ဧိၤဒီးထူဧိၤလၢဧိၤလၢပကဟ့ၣ်နၤန့ၣ်နီၤ တအိၣ်ဘၣ်နီၤ. ဘၣ်မနုၤအဃိလဲၣ် ခီဖျိလၢစီၤပ့းတရူးဒီးစီၤယိၤဟၣ်အဝဲသ့ၣ်တဖၣ်န့ၣ်နီၤ ကစၢ်ခရံာ်ကိးထီၣ်အီၤအခါန့ၣ် ဖဲလၢအဝဲသ့ၣ်တဖၣ်မၤညၣ်အဆၢကတီၢ် တၢ်ထူးတၢ်တီၤကျိၣ်စ့ကလဲၤအိၣ်ဒီးအီၤလၢဖဲလဲၣ်နီၤ. အဃိသတးဒီးအဝဲသ့ၣ်တဖၣ်န့ၣ် တဲဝဲဒၣ်ပှၤကီၢ်ဟးဂီၤတဂၤအံၤနီၤ တၢ်လၢအိၣ်ဒီးပှၤန့ၣ်နီၤ မ့ၢ်ဝဲဒၣ်ထဲကစၢ်ယ့ၣ်ၡူးန့ၣ်လီၤ. လၢကစၢ်ယ့ၣ်ၡူးခရံာ်အမံၤန့ၣ်နီၤ ဂဲၤဆၢထၢၣ်ဒီးဟးတက့ၢ်နီၤ. ဒီးစီၤပ့းတရူးန့ၣ် အဝဲဖီၣ်ထီၣ်ဒီးဝံၢ်ဆၢထၢၣ်ဝဲဒၣ် ပှၤကီၢ်ဟးဂီၤတဂၤအံၤဒီးအဝဲန့ၣ်နီၤ ဟးထီၣ်ဝဲဒၣ်သ့ဝဲဒၣ်တဘျီဃီန့ၣ်လီၤ. ပမ့ၢ်ကွၢ်က့ၤပှၤကီၢ်ဟးဂီၤတဂၤလၢ ပှၤကီၢ်ဟးဂီၤလၢအအိၣ်ဖျဲၣ်ထီၣ်လံၤလံၤတဂၤန့ၣ်နီၤ လၢအခီၣ်ကဂ့ၤထီၣ်အဂီၢ်န့ၣ်နီၤ တမ့ၢ်ဝဲဒၣ်တၢ်အညီလၢ ပှၤဟီၣ်ခိၣ်ဖိ ပှၤကူၣ်ဘၣ်ကူၣ်သ့သ့ၣ်တဖၣ် ကကူစါယါဘျါအီၤအဂီၢ်ဘၣ်နီၤ. ဘၣ်ဆၣ်သနာ်က့န့ၣ်နီၤ ညီဝဲဒၣ်လၢကစၢ်ယွၤအဂီၢ်န့ၣ်လီၤ. ပမ့ၢ်ကွၢ်က့ၤပှၤကီၢ်ဟးဂီၤတဂၤအံၤန့ၣ်နီၤ အဝဲအတၢ်မုၢ်လၢ်န့ၣ်နီၤ မုၢ်လၢ်ဒၣ်တၢ်လၢကမၤန့ၢ်ဘၣ်ကျိၣ်စ့လီၤနီၤ. ဘၣ်ဆၣ်သနာ်က့န့ၣ်နီၤ ကစၢ်ယွၤဆိၣ်ဂ့ၤအီၤ အါန့ၢ်ဒံးတၢ်လၢအမုၢ်လၢ်ဝဲဒၣ်န့ၣ်လီၤ. အဃိဒီးနီၤ လိၣ်ဒၣ်ထဲပကမုၢ်လၢ်တၢ်လၢကစၢ်ယွၤအအိၣ်န့ၣ်လီၤ. ပသုတမၤစၢ်လီၤ ပတၢ်မုၢ်လၢ်လၢကစၢ်ယွၤအပူၤန့ၣ်တဂ့ၤနီၤ. လၢထါအသီ 55 အပူၤန့ၣ်နီၤ ထါဖျၢၣ်သ့ၣ်တဖၣ်န့ၣ်နီၤ ယဖးအီၤ ယသးဝံၣ်အီၤ ယရူးအီၤဒီး ယမၤန့ၢ်ဘၣ်ဝဲဒၣ်တၢ်ဂံၢ်တၢ်ဘါဒိၣ်မးန့ၣ်လီၤ. အဃိသတးဒီး အကတီၢ်အံၤဒီနၣ်ရံၣ်စ့ၢ်ကီးနီၤ ယအဲၣ်ဒိးရူးထီၣ်စ့ၢ်ကီး ထါအဖျၢၣ်လၢအိၣ်လၢ ထါအသီ 55 အပူၤစ့ၢ်ကီးန့ၣ်လီၤ. ယွၤဧၢ, ပတၢ်မၤစၢၤလၢသီ, ပတၢ်မုၢ်လၢ်ဆူညါ, ပလီၢ်တဒၢတၢ်ဖှီၣ်အခါ, ပဟံၣ်လီၤစိၤလီၤဃၣ်, နလီၢ်ပစိာ်ကဒုဘၣ်မုာ် နပှၤစီဆှံတဖၣ်, နစုဒုးမၤတၢ်လၢပဂီၢ်, ကဟုကယာ်က့ၤပှၤ, ကစၢၢ်ကလိတချုးအိၣ်ဒံး တချုးဟီၣ်ခိၣ်ကဲထီၣ်, လၢထံးလၢသီနမ့ၢ်တ့ၢ်ယွၤ, လီၤစိၤတၢ်ဒ်လီၢ်လီၢ်, အနံၣ်အလါဒ်ထံယွၤလီၤ စိာ်ကွံာ်ပှၤခဲလၢာ်ဒီး, ဒ်တၢ်မံမီၢ်ဖဲမုၢ်ဆ့ၣ်ထီၣ်, ပှၤသးပ့ၤနီၣ်အီၤလီၤ. ယွၤဧၢ, ပတၢ်မၤစၢၤလၢသီ, ပတၢ်မုၢ်လၢ်ဆူညါ, ကဲနဲပတၢ်ပူၤဖျဲးအလီၢ်, ပဟံၣ်လီၤစိၤလီၤဃၣ်. တၢ်ကတိၤလၢခံ ယအဲၣ်ဒိးတဲယဲဒ်အံၤန့ၣ်လီၤ. တဂီၤအံၤ ပဒုးသ့ၣ်နီၣ်ထီၣ်လိာ်သကိးပသးတၢ်ဂ့ၢ်လၢအမ့ၢ်ဝဲဒၣ် မၤစၢ်လီၤနနီၣ်တၢ်တဂ့ၤ, တၢ်နီၤဖးတၢတဘီလၢအမ့ၢ်ဝဲဒၣ် မၤစၢ်လီၤတၢ်ထုကဖၣ်ဒီးတၢ်စံးထီၣ်ပတြၢၤကစၢ်ယွၤတဂ့ၤ, ဒီးတၢ်နီၤဖးခံဘီတဘီလၢအမ့ၢ်ဝဲဒၣ် မၤစၢ်လီၤတၢ်မုၢ်လၢ်တၢ်လၢကစၢ်ယွၤအပူၤတဂ့ၤနီၤ. အဝဲအံၤန့ၣ်နီၤ မ့ၢ်ဝဲဒၣ်တၢ်လၢပကြၢးပာ်သူၣ်ပာ်သး အဆိကတၢၢ်န့ၣ် မ့ၢ်တၢ်လၢ ယကကြၢးပာ်သူၣ်ပာ်သးန့ၣ်လီၤ. ဒ်ပတဲတ့ၢ်လၢထါအသိးလီၤ. အါစုအါဘျီန့ၣ် တၢ်ဂ့ၢ်လၢ ပကြၢးမၤအီၤန့ၣ် ပတမၤအီၤဘၣ်, ပဂံၢ်စၢ်ဘါစၢ်. မ့မ့ၢ်တၢ်လၢအတဂ့ၤလၢပကြၢးမၤအီၤန့ၣ် ပမၤအီၤဘၣ်, ပမၤဘၣ်အီၤခဲအံၤခဲအံၤန့ၣ် ထီဘိတဘိယူၢ်ဃီလီၤ. အဃိဒီးတဂီၤအံၤန့ၣ်နီၤ ရှုန့ၢ်မုာ် အဝဲဟ့ၣ်ဂံၢ်ဟ့ၣ်ဘါပှၤလၢ ပသုတမၤစၢ်လီၤပနီၣ်တၢ်တဂ့ၤနီၤ. ဒ်နမ့ၢ် ဒ်ယမ့ၢ်ကစၢ်ယွၤအဖိတဂၤအသိးနီၤ, ပတၢ်စူၢ်တၢ်နာ်ကစၢ်ယွၤ, ပတၢ်ဒိကနၣ်ကစၢ်ယွၤအကလုၢ်, ပတၢ်ဘါထုကဖၣ် ပတၢ်ဖးယွၤအကလုၢ်, ပတၢ်စံးထီၣ်ပတြၢၤကစၢ်ယွၤ, ဒ်န့ၣ်အသိးပတၢ်မုၢ်လၢ်တၢ်လၢကစၢ်ယွၤအအိၣ် အဂံၢ်ဘါသုတစၢ်တဂ့ၤ. အဝဲအံၤန့ၣ်နီၤ မ့ၢ်တၢ်လၢ ပဒုးသ့ၣ်နီၣ်ထီၣ်လိာ်သကိးပသးလၢမုၢ်ဂီၤဒီးကတီၢ်နၣ်ရံၣ်အံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဒံကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မး.